ဒီပုၢ်ဝဲၢ်မိၢ်ပၢ်သးဘိခဲလၢာ်သ့ၣ်သုနီၤ, ဒီးဂီၤနံၤဟါလၢအဂ့ၤ ကိးဆၢကတီၢ်ဒဲးနီၤ, တဘျီလၢ်လၢ်ဖဲလၢသုနၢ်ဟူဘၣ်တၢ်လၢယတဲပၠးသုန့ၣ်လီၤနီၤ. ဒီးတကတီၢ်အံၤနီၤ, အဲၣ်ဒိးတဲပၠးသု ဘၣ်ဃးဒီးတၢ်ကစီၣ်နီၤ, ဟဲအိၣ်ထီၣ် ဟဲထီၣ်အသးတခါနီၤ, လၢဘၣ်ဃးဒီးလၢကီၢ် Nigeria နီၤ, အဝဲဒၣ်နီၤ, ပှၤပိာ်မုၣ်ဖိနီၤ, 279 ဂၤန့ၣ်နီၤ, အဝဲဘၣ်တၢ်စိာ်ခူသူၣ်အီၤနီၤ. အဃိန့ၣ် ပကတဲပၠးသုနီၤ, ဘၣ်ဆၣ်ဒီးတနံၤညါအံၤန့ၣ် တၢ်ပျၢ်က့ၤအီၤလံနီၤ. အဃိန့ၣ် ပကတဲပၠးသုတၢ်ဂ့ၢ်တၢ်ကျိၤ ဘၣ်ဃးဒီးလၢ ပှၤပိာ်မုၣ်ဖိ ပှၤကၠိပိာ်မုၣ်ဖိနီၤ, 279 ဂၤန့ၣ် တၢ်ဖီၣ်အီၤလၢကျဲ လၢတၢ်ဂ့ၢ်မနုၤလဲၣ်နီၤ, တၢ်ပျၢ်ကွံာ်အီၤ ကလဲၣ်န့ၣ်နီၤ, ပကတဲပၠးသုန့ၣ်လီၤနီၤ. ဒီးအဆိ အဲၣ်ဒိးတဲပၠးဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်ဒ်လီၤနီၤ. ဒီးယ YouTube channel န့ၣ်နီၤ, ယဆီတလဲက့ၤအမံၤစဲးဖိနီၤ, ယဆီတလဲက့ၤအမံၤလၢ ကီၢ် Family News Corner နီၤ, ဘၣ်ဃးဒီးကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်နီၤ. အဃိန့ၣ်ဒုးဒီး သုသးသုတဒ့ဒီလံနီၤ, ကဲယဆီတလဲက့ၤအမံၤတစဲးဖိနီၤ. အဃိန့ၣ်ဒုးဒီးဃ့ဝံသးစူၤဘၣ်သုနီၤ. အဃိန့ၣ်သု တၢ်ဝဲ ယကပာ်လီၤန့ၢ်သုတၢ်ဂ့ၢ်တၢ်ကျိၤနီၤ, ဘၣ်ဃးဒီးတၢ်ကစီၣ် ဘၣ်ဃးဒီးလၢ ကီၢ်ခဲနးဝံၤတၢ်သုးလီၢ်သုးကျဲမ့ၢ်ဂ့ၤနီၤ, ဒီးလၢတၢ်ကစီၣ်လၢအဂုၤအဂၤမ့ၢ်ဂ့ၤနီၤ. အဃိန့ၣ်ဒုးဒီးဖဲ တၢ်ကစီၣ်နီၤ ဖဲဟဲအိၣ်ထီၣ်သးတခါ သ့ၣ်တဖၣ်ပာ်လီၤန့ၢ်သုန့ၣ်လီၤ. ဒီးတနံၤညါန့ၣ်နီၤ, ပကတဲပၠးသုဘၣ်ဃးဒီးလၢနီၤ, Nigeria ကၠိဖိမုၣ်ဖိနီၤ, အကၠိဖိမုၣ်နီၤ, 279 ဂၤန့ၣ်နီၤ, အဝဲဘၣ်တၢ်စိာ်ခူသူၣ်အီၤနီၤ, စးထီၣ်တၢ်စိာ်ဖဲမဟါကတနွံနီၤ, Friday နီၤ, အဝဲမဟါကတနွံ Friday န့ၣ်နီၤ, တၢ်စိာ်ခူသူၣ်က့ၤအဝဲသ့ၣ်နီၤ, ဘၣ်စးထီၣ်သးန့ၣ်လၢဟဲကဲသးလၢကျဲဒ်လဲၣ်နီၤ, ဖဲလၢမဟါကတနွံနီၤ Friday ဂီၤခီန့ၣ်နီၤ, ပှၤတဖုပှၤတကရၢနီၤ, လၢအဝဲသ့ၣ်အိၣ်ဒီးတၢ်စုကဝဲၤနီၤ, အဝဲသ့ၣ်အိၣ်ဒီးတၢ်စုကဝဲၤန့ၣ်နီၤ, အဝဲသ့ၣ်န့ၣ် ကၠိတဖျၢၣ်န့ၣ်နီၤ, အဝဲသ့ၣ်န့ၣ်တချုးလၢ အကစိာ်ခူသူၣ်ဝဲဒၣ်ပှၤပိာ်မုၣ်ဖိန့ၣ်နီၤ, အဝဲသ့ၣ်န့ၣ် ကွၢ်ဟုၣ်ကွၢ်စူၤဝဲနီၤ, ဟံးန့ၢ်ဝဲတၢ်ဆၢကတီၢ်န့ၣ် ကအိၣ်တလါတလါဘျဲၣ်ဃၣ်ဃၣ်ညါနီၤ, ဒ်သိးအဝဲသ့ၣ်ကမၤတၢ်တခါခါန့ၣ်နီၤ. ဒီးဖဲမဟါကတနွံ Friday န့ၣ်နီၤ, ဖဲကၠိအကပၤန့ၣ်နီၤ, အိၣ်စ့ၢ်ကီးဒီးသုးနီၤ, သုးခိးတၢ်လီၢ်, ဘၣ်ဆၣ်ဒီးနီၤ, ပှၤတဖုပှၤတကရၢန့ၣ်နီၤ, အဝဲသ့ၣ်န့ၣ် ဒ်သိးဒီးလၢအဝဲသ့ၣ်အတၢ်လဲၤစိာ်ခူသူၣ်ဝဲဒၣ်ပှၤကၠိဖိ လၢကၠိပူၤန့ၣ်ဒီး သုတကဲထီၣ်တၢ်ကီတၢ်ခဲတဂ့ၤအဂီၢ်န့ၣ်နီၤ, အဝဲအသ့ၣ်တနီၤကျါန့ၣ်နီၤ, လဲၤခးဝဲဒၣ်သုးတၢ်လီၢ်နီၤ, လဲၤခးဒၣ်သုးတၢ်လီၢ်အဃိန့ၣ်နီၤ, အဝဲဒီးလၢအဝဲတကျါန့ၣ်နီၤ, လဲၤလီၤဟိဘၣ်န့ၣ်လၢကၠိပူၤလီၤန့ၣ်နီၤ, လဲၤဂုာ်ဟံးန့ၢ်ဆူၣ်နီၤ, စိာ်ခူသူၣ်ဝဲဒၣ်ပှၤကၠိဖိမုၣ်နီၤ, ကၠိဖိမုၣ်ဖိသၣ်မုၣ်ဖိနီၤ, 279 ဂၤန့ၣ်လီၤနီၤ. ဒီးအခီၣ်ထံးန့ၣ် ပှၤနီၣ်ဂံၢ်ဆံးအါဆံးအါန့ၣ်ဒီး ပှၤတသ့ၣ်ညါလီၤတံၢ်ဘၣ်နီၤ. ဘၣ်ဆၣ်အဝဲသ့ၣ်န့ၣ် ဒွးတယာ်ဝဲနီၤ, ကအိၣ်လၢ 317 ဂၤ, ဘၣ်ဆၣ်ဒီးတုၤလၢ အဝဲသ့ၣ်န့ၣ် ပှၤမၤလီၤတံၢ်လီၤ, ပှၤမၤလီၤတံၢ်လီၤဆဲးခဲလၢာ်ခဲဆ့လီၤန့ၣ်နီၤ, အိၣ်ဝဲဒၣ် 279 ဂၤနီၤ. ဘၣ်မနုၤဃိလၢပှၤသ့ၣ်တဖၣ်န့ၣ် ဘၣ်စိာ်ခူသူၣ်ဝဲဒၣ်ပှၤပိာ်မုၣ်ဖိလဲၣ်နီၤ. ဒ်သိးဖဲ Nigeria နီၤ, အကဲဝ့ၢ် state ဘ့ၣ်န့ၣ်နီၤ, အကဲပှၤလၢစိာ်တၢ်စုကဝဲၤနီၤ, ပှၤလၢအမၤအီၣ်ဆၣ်လၢသ့ၣ်တဖၣ်န့ၣ် ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ်တဘျုးဖုနီၤ, အိၣ်ဝဲဒၣ်တဘျုးဖုနီၤ. အဝဲသ့ၣ်န့ၣ်ဟံးနီၤ စိာ်ခူသူၣ်ဝဲဒၣ်ပှၤပိာ်မုၣ်ဖိ ဒ်သိးဒီး အဝဲသ့ၣ်န့ၣ် ဒ်သိးဒီးအဃ့ဝဲဒၣ်နီၤ, အဝဲသ့ၣ်မ့ၢ်န့ၢ်ဝဲဒၣ်ပှၤပိာ်မုၣ်ဖိလီၤန့ၣ်နီၤ, ကဃ့ဝဲဒၣ်ပဒိၣ်ပပှၢ်သ့ၣ်တဖၣ်န့ၣ် ကဟ့ၣ်အီၤလၢစ့နီၤ, ဒ်သိးပကွၢ်လၢတၢ်ဂီၤမူန့ၣ်ဒ်ဧါနီၤ, အကဲပှၤ kidnap တၢ်နီၤ, ဒ်သိးလီၤဒုးပှၤမ့ၢ် အဝဲသ့ၣ်ကဃ့ပဒိၣ်စ့ 1 million, 2 million နီၤ, ကွၢ်ကဃ့န့ၣ်နီၤ, ခီဖျိလၢပှၤကၠိဖိသ့ၣ်တဖၣ်န့ၣ်အဃိန့ၣ်နီၤ, ပဒိၣ်ပာ်လုၢ်ပာ်ပှ့ၤအဃိန့ၣ်နီၤ, အဝဲသ့ၣ်မ့ၢ်ဃ့န့ၣ်နီၤ, ပှၤကဘၣ်ဟ့ၣ်အီၤနီၤ. အဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီး အဝဲသ့ၣ်အတၢ်ဂ့ၤအီၣ်စံးဘီယ့နီၤ, ဂ့ၤအီၣ်မုၢ်ကျိၤဝဲၤကွာ် တၢ်လုၢ်အီၣ်နီၢ်ခိသးသမူ, ဘၣ်ဆၣ်ဒီးကျဲတဘိန့ၣ်မ့ၢ်တၢ်လၢဖးလီၤသးဘၣ်အါညါနီၤ. အဃိန့ၣ်ဒုးဒီး အဝဲသ့ၣ်န့ၣ် မၤဝဲကဲကဲန့ၣ်တဘိ, ဒီးအဂၤတမံၤန့ၣ်နီၤ, အဝဲသ့ၣ်န့ၣ် ဒ်သိးလၢအဝဲသ့ၣ်အဆိအကျါနီၤ, အဘူးတံၢ်ဧါ, အဒီပုၢ်ဝဲၢ်သ့ၣ်တဖၣ်န့ၣ်နီၤ, ဒ်သိးပဒိၣ်ပပှၢ်သ့ၣ်မ့ၢ်ဖီၣ်အဝဲသ့ၣ်န့ၣ်နီၤ, အဝဲသ့ၣ်န့ၣ် အကဲသးဒီးလၢအ trick ဝဲနီၤ, ကဆီတလဲ ကဃ့လဲလိာ်က့ၤဝဲနီၤ, အဝဲသ့ၣ်န့ၣ် ကဃ့ဝဲဒၣ်ပှၤကညီလၢ တၢ်ဖီၣ်သ့ၣ်တဖၣ်န့ၣ် တဲဝဲနကဟ့ၣ်က့ၤသးပှၤတဂၤန့ၣ် ဒီးသးကပျၢ်က့ၤန့ၢ်နၤ အဝဲသ့ၣ်န့ၣ် မၤဝဲဒၣ်လၢကျဲခံဘိနီၤ. အဃိန့ၣ် ဘၣ်မနုၤလဲၣ် ပမ့ၢ်ကွၢ်လၢ Nigeria နီၤ ကီၢ်ရ့ၣ် ကဲဝဲဒၣ် state တဘ့ၣ်န့ၣ်နီၤ တၢ်သ့ၣ်တဖၣ်န့ၣ် ကဲထီၣ်သးမးမးလီၤ. လၢအပူၤကွံာ် အပူၤကွံာ်တနွံန့ၣ်နီၤ အဝဲန့ၣ် တၢ်စိာ်ခူသူၣ်ဝဲဒၣ်ပှၤကညီန့ၣ် အဂၤ40 နီၤ. အဃိန့ၣ် တၢ်သ့ၣ်တဖၣ်န့ၣ် ကဲထီၣ်သးမးမး ဒီးလၢ2014န့ၣ်နီၤ တၢ်စိာ်စ့ၢ်ကီး တၢ်စိာ်ခူသူၣ်စ့ၢ်ကီး ပှၤကၠိဖိမုၣ်ဖိနီၤ 276ဂၤနီၤ တၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ကဲထီၣ်သးမးမးလီၤ Nigeria ကီၢ်ဘ့ၣ်န့ၣ်နီၤ. အဃိန့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဟဲပိာ်ထွဲထီၣ်ခံနီၤ တဆီဘၣ်တဆီ တဘျီဘၣ်တဘျီနီၤ. ဒီးလၢဖဲလၢ ပၢ်တဂၤအကျါနီၤ ပၢ်တဂၤအကျါတဲအဝဲန့ၣ် ပၢ်တဂၤအကျါန့ၣ်နီၤ အဝဲအဖိမုၣ်ပာ်ဝဲဒၣ်ဖဲန့ၣ်ခံဂၤနီၤ အဖိမုၣ်အိၣ်ဝဲဒၣ်အနံၣ်11တဂၤ ဒီး13နံၣ်တဂၤနီၤ အဝဲတဲဒၣ်ဒ်လဲၣ်နီၤ တဲဝဲဒၣ်နီၤ တၢ်တခါအံၤန့ၣ် မ့ၢ်စ့ၢ်ကီးတၢ်လၢအလီၤသူၣ်အ့န့သးအ့န့နီၤ ဒီးမ့ၢ်စ့ၢ်ကီးတၢ်လၢအလီၤသူၣ်အုးသးအုးလၢ ပှၤဖိဒံဖိသၣ်သ့ၣ်တဖၣ်အဂီၢ် ဘၣ်မနုၤအဝဲသ့ၣ်တဖၣ်န့ၣ် ကဘၣ်လဲၤခီဖျိတၢ်ကီကီခဲခဲနီၤ ကဘၣ်လဲၤခီဖျိကိၢ်ကိၢ်ဂီၤဂီၤ နးနးဖှီၣ်ဖှီၣ်နီၤ ပသ့ၣ်ညါလီၤအဝဲ ခီဖျိလၢပှၤ kidnap အဃိန့ၣ် တနီၤကျါန့ၣ်ဒီး ပှၤမၤန့ၢ်ဆူၣ်အီၤအိၣ်နီၤ ပဒ့က့ၤအီၤသ့ၣ် တၢ်သ့ၣ်တဖၣ်န့ၣ် ကဲထီၣ်သးအိၣ် အဃိန့ၣ်အီၤဒုဒီး တၢ်နအိၣ်လၢပှၤကၠိပူၤလၢနီၤ ကွၢ်ဝဲကမၤနၤအဃိန့ၣ်အီၤဒု တၢ်သ့ၣ်တဖၣ်န့ၣ် ကဲထီၣ်သးဒ်အံၤနီၤ ပၢ်တဂၤန့ၣ် အဝဲတဲဒၣ်ယဲန့ၣ်နီၤ ခီဖျိလၢအဝဲနာ်က့ အဖိမုၣ်ပာ်ဃုာ်လၢပှၤကျါခံဂၤနီၤ လၢမ့ၢ်ဝဲအနံၣ်11တဂၤဒီး13နံၣ်တဂၤနီၤ အဝဲတဲဖျါထီၣ်ဝဲဒၣ်ယဲန့ၣ်နီၤ ဘၣ်မနုၤလဲၣ် ဒီးပှၤလၢအဝဲ ပှၤမၤဝဲဒၣ်ပှၤကညီ ပှၤကညီခွဲးယာ် ပှၤမၤဝဲဒၣ်ပှၤကညီ ပှၤဂ့ၢ်ဝီပှၤခွဲးယာ်နီၤ ပှၤဃုသ့ၣ်ညါတၢ်ဒီးတဲဝဲဒၣ်ဒ်လဲၣ်နီၤ တဲဝဲဒၣ်နီၤ အကဲဒၣ်နီၤ ပှၤလၢပှၤဘၣ်မူဘၣ်ဒါနီၤ ထံကီၢ်ပဒိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်မၤဆူၣ်ထီၣ် ကဘၣ်မၤဃံးထီၣ်အဝဲသ့ၣ်အတၢ်ဟူးတၢ်ဂဲၤမ့ၢ်နီၤ ခီဖျိလၢ အဝဲသ့ၣ်တဲယၤလၢခီဖျိလၢ ထံကီၢ်ပဒိၣ်နီၤ ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ် စှၤအဃိန့ၣ်နီၤ အဃိန့ၣ် တၢ်ကဲထီၣ်သးဒီးဖိဒံဖိသၣ်သ့ၣ်တဖၣ်အံၤနီၤ ပမ့ၢ်ကွၢ်ကဒါက့ၤနီၤ ဘၣ်ဃးဒီးလၢ တၢ် kidnap တခါအံၤန့ၣ်နီၤ တၢ်စိာ်ခူသူၣ်ပှၤကညီတခါန့ၣ်နီၤ အဝဲန့ၣ် အါတက့ၢ်န့ၣ် ဘၣ်တၢ်လီၤလၢပှၤကၠိဖိလီၤနီၤ အဝဲတဘၣ်ဝဲဒၣ်လၢ ပှၤဒိၣ်ကျိၣ်ဒိၣ်စ့ဘၣ်, တဘၣ်ဝဲဒၣ်လၢပှၤအိၣ်ဒီးတၢ်စိတၢ်ကမီၤဘၣ်, တဘၣ်ဝဲဒၣ်လၢပှၤအိၣ်ဒီးတၢ်မံၤဟူသၣ်ဖျါ ပှၤမံၤဟူသၣ်ဖျါသ့ၣ်တဖၣ်န့ၣ်ဘၣ်နီၤ. အါတက့ၢ်န့ၣ်နီၤ ပှၤမ့ၢ် kidnap န့ၣ် ပှၤ kidnap ဝဲဒၣ်လီၤလၢပှၤကၠိဖိနီၤ. အဃိန့ၣ် ပှၤ kidnap ဝဲဒၣ်ဒီဒူၣ်ဒီဂီၤနီၤ တၢ်သ့ၣ်တဖၣ်န့ၣ်ကဲထီၣ်သးနီၤ. အဃိန့ၣ်ဒီး ပမ့ၢ်ကွၢ်ကဒါက့ၤတၢ်ကစီၣ်တခါန့ၣ်ဒီး ကဲထီၣ်တၢ်လီၤသူၣ်တမုာ်သးတမုာ် လီၤသူၣ်အုးသးအုးနီၤ ဖးဒိၣ်ဖိ ဘၣ်ဆၣ်ဒီးနီၤ ဖဲလီၤတနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါကဒါက့ၤဝဲနီၤ ပှၤလၢပှၤဖီၣ် ပှၤကညီလၢအအိၣ်ဒီးတၢ်စုကဝဲၤတဖုန့ၣ်နီၤ အဝဲသ့ၣ်တဖၣ်န့ၣ် ဟဲက့ၤဆှၢကဒါက့ၤနီၤ ပှၤကညီလၢအ kidnap ဝဲဒၣ် ပှၤကညီလၢအစိာ်ခူသူၣ်ဝဲဒၣ်တဖၣ်န့ၣ် ဟဲက့ၤဆှၢဝဲဒၣ်ခဲလၢာ်လီၤနီၤ. ဒီးတၢ်ဝဲန့ၣ် မၤတ့ၢ်သးခံဘျီလံနီၤ လၢ တနွံတီၢ်ပူၤန့ၣ်နီၤ အဃိန့ၣ် အဝဲသ့ၣ်အီၤဒုးပာ်ဖျါထီၣ်ဝဲဒၣ်နီၤ ဘၣ်မနုၤအဃိလၢ တၢ်သ့ၣ်တဖၣ်အံၤဘၣ်ကဲထီၣ်သးလဲၣ်နီၤ ပမ့ၢ်ကွၢ်နီၤ အဝဲအီၤဒုး တၢ်ကဲထီၣ်သးဝဲနီၤ မ့ၢ်စ့ၢ်ကီး တၢ်ကဲထီၣ်သးလၢ စုဆူၣ်မူမူကိၢ်ကိၢ် ကိၢ်ကိၢ်ဂီၤဂီၤကီကီခဲခဲနီၤ လၢမိၢ်ပၢ်သ့ၣ်တဖၣ်လၢအဖိပာ်ဃုာ်လၢပှၤကျါန့ၣ်လီၤနီၤ. ဘၣ်ဆၣ်ဒီး ပစးသီတီၢ်ပူၤနီၤ အဃိန့ၣ်အီၤဒုးဒီးတနံၤညါအံၤနီၤ အဝဲသ့ၣ် အဖိမုၣ်ဖိခဲလၢာ်န့ၣ်နီၤ ဒီးပှၤလၢတၢ်စိာ်ခူသူၣ်အီၤသ့ၣ်တဖၣ်န့ၣ်နီၤ တၢ်ဟဲက့ၤဆှၢကဒါက့ၤအဝဲသ့ၣ်နီၤ 279ဂၤနီၤ. အဃိန့ၣ်အီၤဒုးဒီး ပမ့ၢ်အိၣ်လၢ ပမ့ၢ်အိၣ်လၢပူၤကၢ်ထံလီၢ်ကီၢ်ပူၤန့ၣ်နီၤ တၢ်ဂ့ၢ်တၢ်ကျိၤနီၤ တၢ်သ့ၣ်တဖၣ်န့ၣ်ဒီးကဲထီၣ်သးမးမးလီၤ. ဘၣ်ဆၣ်ဒီးပအိၣ်လၢခံလၢပျၢၤသ့ၣ်တဖၣ်န့ၣ်ဒီး ခီဖျိလၢ ပတၢ်ပ internet တအိၣ်ဘၣ် ခီဖျိလၢ ကဲဒ်လဲၣ် ပတၢ် ဆဲးကျိးတအိၣ်ဘၣ်အဃိန့ၣ်နီၤ တၢ်မ့ၢ်ကဲထီၣ်သးနာ်က့ ပတသ့ၣ်ညါဘၣ်နီၤ. ဘၣ်ဆၣ်ဒီးခဲခဲအံၤဆၢကတီၢ်ခဲအံၤနီၤ ခီဖျိလၢ internet အဆၢကတီၢ်အဃိန့ၣ်နီၤ တၢ်မ့ၢ်ကဲထီၣ်သးတဘျီဂ့ၤတဘျီဂ့ၤန့ၣ်နီၤ အဃိန့ၣ် ပသ့ၣ်ညါဘၣ်ပနၢ်ဟူဘၣ်နီၤ. အဃိန့ၣ်ဒုးဒီး အဲၣ်ဒိးတဲပၠးသုဘၣ်ဃးဒီးလၢ ပှၤပိာ်မုၣ်ဖိနီၤ အဃိန့ၣ် အဝဲသ့ၣ်တဖၣ်ဘၣ်တၢ်စိာ်ခူသူၣ်အီၤ ပှၤအိၣ်ဒီးတၢ်စုကဝဲၤဖုသ့ၣ်တဖၣ်န့ၣ် အဝဲသ့ၣ်န့ၣ် မၤအီၣ်အဆၣ်ဒ်အံၤလီၤ. အဃိန့ၣ် အဝဲသ့ၣ်န့ၣ် မ့ၢ်လိၣ်ဘၣ်စ့ဒီးဃ့စ့နီၤ အပှၤသ့ၣ်တဖၣ်မ့ၢ်လီၤဘၣ်လၢထီၣ်ပူၤဒီး အဝဲသ့ၣ်ဃ့က့ၤအပှၤလီၤဒီး ဆီတလဲက့ၤဝဲလၢ ပှၤကၠိဖိသ့ၣ်တဖၣ်နီၤ အဝဲသ့ၣ်န့ၣ် ထီဘိန့ၣ် တရံးသးနီၤ အဝဲသ့ၣ်မၤတၢ်ဒ်အံၤလီၤ. အဃိန့ၣ်ဒုးဒီး ပမ့ၢ်အိၣ်ဘၣ်လၢတၢ်လီၢ်ဖဲန့ၣ်ဒီး ပမ့ၢ်ကဲဘၣ်မိၢ်ကဲဘၣ်ပၢ်သ့ၣ်တဖၣ်န့ၣ် ကကဲထီၣ်စ့ၢ်ကီး တၢ်လီၤတမုာ်သူၣ်တမုာ်သး ကဲထီၣ်တၢ်လီၤ သူၣ်ပျံၤသးဖုးလၢပဒံၣ်ပဖိအဂီၢ်န့ၣ်နီၤ. အဃိန့ၣ်ဒုဒီး အဲၣ်ဒိးတဲပျးသုဘၣ်ဃးဒီးလၢ အဝဲအံၤမ့ၢ်စ့ၢ်ကီးတၢ်တခါလၢကဲထီၣ်သးနီၤ တၢ်မ့ၢ်တၢ်တီ အဝဲမၤသးနီၢ်ကီၢ်လၢကီၢ် Nigeria ပူၤ လၢမ့ၢ်ဝဲဒၣ်တၢ်စိာ်ခူသူၣ်ပှၤကညီနီၤ. အဝဲအံၤအီၤဒုဒီး တမ့ၢ်တဘျီဘၣ် တမ့ၢ်ခံဘျီဘၣ်နီၤ တၢ်သ့ၣ်တဖၣ် တၢ်စိာ်ခူသူၣ်ပှၤကညီလၢ ကီၢ် Nigeria ပူၤန့ၣ်နီၤ တၢ်သ့ၣ်တဖၣ်ကဲထီၣ်သး တဘျီဝံၤတဘျီ တဘျီဝံၤတဘျီနီၤ. အဃိန့ၣ်အီၤဒုဒီး တၢ်ကစီၣ်ပၢဖျါယဲန့ၣ်နီၤ. အဃိန့ၣ်အီၤဒုဒီး ပကတဲပျးသု တကတီၢ်ညါအံၤ ဘၣ်ဃးဒီးလၢ ပိာ်မုၣ်ဖိ 279 ဂၤနီၤ လၢတၢ်စိာ်ခူသူၣ်အီၤ လၢတၢ် kidnap အီၤန့ၣ် အဝဲအံၤအကစီၣ်န့ၣ် မ့ၢ်ဒၣ်ပှဲၤပှဲၤအံၤလီၤ. အဖဲမဟါဂီၤတနွံ တၢ်ဖီၣ်အီၤ တၢ်စိာ်ခူသူၣ်အီၤ ဒီးတနံၤညါအံၤ လါမးရှး 2 သီ တၢ်က့ၤပျၢ်ကဒါက့ၤအီၤ တၢ်ဟဲက့ၤဆှၢကဒါက့ၤအီၤလၢအဟံၣ်အဃီန့ၣ်လီၤ. အဃိန့ၣ် တနံၤညါအံၤတၢ်လၢယအဲၣ်ဒိးတဲပျးသုဒုမ့ၢ်ဒၣ်ပှဲၤပှဲၤအံၤလီၤ. အဃိန့ၣ် ဆၢဂ့ၤဆၢဝါဘၣ်က့ၤသု သုကမၤန့ၢ်အီၣ်ကဲပူၤဒုၣ်ပူၤဒါ သုပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ. လီၢ်ခံန့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသု တဂၤဒီးကိးဒံနီၢ်ဒဲးနီၤ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါန့ၣ်လီၤ. တၢ်ဘျုး.